ယဆၢဂ့ၤဆၢဝါယပှၤကလုာ်ကညီဖိလၢဒူလၢၢ်ခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့ဒီး တၢ်အီၣ်ကုးအီပှဲၤန့ၣ်တက့ၢ်. အဝဲအံၤမ့ၢ်ဒၣ်ဖိသၣ်သုးက့ယဲၢ်အတၢ်ဆၢဂ့ၤအဒိၣ်အါန့ၣ်လီၤ. ဒီးခဲခဲအံၤန့ၣ် ယသးအိၣ်ဟဲတဲဒုးနၢ်ဟူယဒီပုၢ်ဝဲၢ်လၢ တၢ်ဂ့ၢ်ဘၣ်ဃးဒီး ပှၤကညီကီၢ်ဖးဒိၣ်ဒီး အဝ့ၢ်ခိၣ်ယၤစံၣ်အဂ့ၢ်, ဒီးတၢ်ဂ့ၢ်အဝဲန့ၣ် ဘၣ်တၢ်ကွဲးအီၤလၢစီၤအီၤလးန့ၣ်လီၤ. ဒီးတၢ်ဂ့ၢ်အဝဲအံၤဒုး ပှၤကဖးဘၣ်ဝဲတနီၤနီၤ, ဒီးပှၤတနီၤနီၤကနၢ်ဟူဘၣ်ဝဲလံ, ဒီးတနီၤနီၤန့ၣ် ကအိၣ်ဒံးဝဲဒၣ်လၢ တနၢ်ဟူဘၣ်ဝဲန့ၣ် ကအိၣ်ဝဲဒၣ်သ့ၣ်သ့ၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်န့ၣ်အဃိန့ၣ် ယအဲၣ်ဒိးဟဲဒုးသ့ၣ်ညါ ယဒီပုၢ်ဝဲၢ်ဒ်သိးအဝဲသ့ၣ်ကသ့ၣ်ညါဘၣ်က့ၤ ပပှၤကလုာ်ကညီဖိ အတၢ်စံၣ်စိၤတဲစိၤဒီး အတၢ်ဟဲလီၤစၢၤလီၤသွဲၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢ ယဟဲတဲတခါဘၣ်တခါန့ၣ် ယတတဲလၢယနီၢ်ကစၢ်ဒၣ်ဝဲအတၢ်တဲဘၣ်. ယဟဲတဲဒီးယဖးဒၣ်ဒ်လံာ်အတၢ်ကွဲးအိၣ်ပာ်အသိး လၢအစ့ၣ်အလဲၣ်တခါဘၣ်တခါန့ၣ်လီၤ. ဘၣ်သ့ၣ်သ့ၣ် ယတဲဒီးယဖးန့ၣ် တလီၤထံန့ၢ်သူၣ်ထံန့ၢ်သးဘၣ်. ဘၣ်မနုၤအဃိလဲၣ်, တၢ်ဂ့ၢ်တခါလၢနတဲအီၤန့ၣ် နကနၣ်အီၤန့ၣ် မုာ်ဒိၣ်တကဲလီၤ. ဘၣ်ဆၣ်ဒီးတၢ်ဂ့ၢ်တခါလၢနဖးအီၤန့ၣ် ပကနၣ်အီၤန့ၣ် အဝဲလီၤကၢၣ်ဒိၣ်န့ၢ်ဒံးပှၤတဲဝဲဒၣ်န့ၣ်လီၤ. ဒီးတမံၤဂ့ၤတမံၤဂ့ၤန့ၣ် မုာ်ဂ့ၤတမုာ်ဂ့ၤန့ၣ် ယဟဲဖးဒီးဒုးသ့ၣ်ညါယဒီပုၢ်ဝဲၢ်လၢ အဲၣ်ဒိးနၢ်ဟူဝဲသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်အဝဲအံၤန့ၣ် ပမ့ၢ်ဒိကနၣ်အီၤန့ၣ် မ့ၢ်စ့ၢ်ကီး တၢ်ကဲဘျုးကဲဖှိၣ်တခါလၢ ပသ့ၣ်ညါက့ၤ ပပှၤကလုာ်အတၢ်ဟဲလီၤစၢၤလီၤသွဲၣ် ဒီးပပှၤကလုာ်အတၢ်စံၣ်စိၤတဲစိၤန့ၣ်လီၤ. ဒီးပှၤလၢအသ့ၣ်ညါပာ်ဝဲသ့ၣ်တဖၣ်န့ၣ် မ့ၢ်နၢ်ဟူဘၣ်ဝဲဒီး ကမ့ၢ်တၢ်တခါလၢ ကဒုးသ့ၣ်နီၣ်ထီၣ်က့ၤအီၤန့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လၢယကတဲခဲခဲအံၤန့ၣ် မ့ၢ်ဝဲဒၣ် ကညီကီၢ်ဖးဒိၣ်ဒီး အဝ့ၢ်ခိၣ်ယၤစံၣ်အဂ့ၢ်, ယကဖးဒၣ်ဒ်တၢ်ကွဲးအိၣ်ပာ်လီၤအသးအသိးန့ၣ်လီၤ. ဒီးတၢ်ဂ့ၢ်န့ၣ် စံးဝဲဒၣ်ဒ်လီၤ. ခီဖျိလၢထံကျိပြံဆၣ်, ထံကျိအဝဲအံၤန့ၣ် မ့ၢ်ဝဲဒၣ်ယၤစံၣ်ကျိဝံၤ နုာ်လီၤဝဲဒၣ်ဆူ ကညီကီၢ်လၢအလဲၤအိၣ်ဝဲတုၤဒၣ်လဲာ် ဘၣ်တၢ်နီၤဖးအီၤနွံဘ့ၣ်လၢ တၢ်ပၢတၢ်ပြးအဂီၢ်န့ၣ်လီၤ. ကီၢ်အဝဲအံၤန့ၣ် အိၣ်ဝဲဒၣ်လၢမုၢ်နုာ်တကပၤဒီး အထံဖိကီၢ်ဖိတဖၣ်န့ၣ် မ့ၢ်ဝဲဒၣ်ပှၤဘါတၢ်ဂီၢ်လီၤ. ကီၢ်အံၤ အိၣ်လၢစီၤပၤကူခၣ် ကူဘျဲခၣ် အတၢ်ပၢအဖီလာ် လၢအဘၣ်တၢ်ပၢအီၤလၢ စီၤပၤဖိ ဆဲးတံၢ်မိၣ် လၢအမ့ၢ်ဝဲဒၣ် ကူဘျဲခၣ်အဖိခွါဒီး လၢအမ့ၢ်ပှၤထူးပှၤတီၤ ပှၤကူၣ်ဘၣ်ကူၣ်သ့ဒီး ပၢတၢ်လၢတၢ်တီတၢ်လိၤဖးဒိၣ်အပူၤလီၤ. ဒီးပှၤကွဲးတၢ်ဂ့ၢ်တဂၤအံၤန့ၣ် စံးဝဲဒၣ်, ပတၢ်လဲၤတၢ်က့ၤ တၢ်ဒ့ၣ်စဲးယံာ်ဝဲယဲၢ်နံၣ်ကျဲ, စးထီၣ်လၢထံကျိယၤစံၣ်အံၤ ဆူမုၢ်နုာ်တခီန့ၣ်, ပကထံၣ်ဘၣ်ပှၤအိၣ်ဆိးဝဲသကုၤတၢ်လီၢ်ဒီး ပထံၣ်ဘၣ်ဟံၣ်ဒိၣ်ကျိၤသွါတဖၣ်လီၤ. ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်အီၣ်ဝဲဒၣ်တၢ်ဖံးတၢ်ညၣ်ဒီး တၢ်သၣ်တၢ်ဖျိလီၤ. အတၢ်ကတိၤန့ၣ် လီၤဆီဝဲဒၣ်လၢအဂီၢ်ဒီး ပနၢ်ပၢၢ်အီၤကီဝဲလီၤ. ဒီးကသ့ၣ်လၢအဂ့ၤကတၢၢ်န့ၣ် အိၣ်ဝဲဒၣ်လၢကီၢ်အဝဲအံၤအပူၤလီၤ. ဒီးပှၤကွဲးတၢ်တဂၤန့ၣ်စံးဝဲဒၣ်, တၢ်လဲၤယဲၢ်နံၣ်ကျဲဝံၤ ပတုၤလၢအဝ့ၢ်ခိၣ် ဝ့ၢ်ယၤစံၣ်ဒီး မ့ၢ်ဝဲဒၣ်ဝ့ၢ်ဖးဒိၣ်တဖျၢၣ် အိၣ်ဒီးအလၤကပီၤန့ၣ်လီၤ. ဒီးစံးဝဲဒၣ်, လၢဝ့ၢ်အံၤအပူၤန့ၣ် ပှၤမၤပနံာ်တၢ်ကၤဒီး ပှၤစုသ့ခီၣ်ဘၣ်အကလုာ်ကလုာ်ဒီး ခူဖိဝ့ၢ်ဖိသ့ၣ်တဖၣ်န့ၣ် မ့ၢ်ဒၣ်ပှၤကညီပှၤဘါတၢ်ဂီၤတဖၣ်လီၤ. ဒီးပှၤကွဲးတၢ်တဂၤန့ၣ်စံးဝဲဒၣ်, ပှၤနဲစတိရံအခရံာ်ဖိတဖၣ်ဒီး ပှၤစရးဆဲး မ့တမ့ၢ်ပှၤမ့ၢ်ဟီၣ်မ့ၢ်ဖိတဖၣ်ဒီး ပှၤကညီသ့ၣ်တဖၣ်အံၤ မ့ၢ်ပှၤလၢအအါကတၢၢ်လၢပှၤခဲလၢာ်အကျါလီၤ. ဒီးလၢတၢ်လီၢ်အဝဲန့ၣ်အပူၤန့ၣ် ဟီၣ်ခိၣ်ကပံာ်တဖၣ်န့ၣ် အထုးအစီဂ့ၤဒီး ပှဲၤဝဲဒီးဘုစူၣ်တဖၣ်လီၤ. ဘုစူၣ်တဖၣ်န့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် စံးဝဲဒၣ်လၢအတဝံၣ်ဘၣ်ဒီးတအီၣ်ဝဲဘၣ်. မ့မ့ၢ်န့ၣ် အဝဲသ့ၣ်န့ၣ် အါဒၣ်တက့ၢ်န့ၣ် အီၣ်ဝဲဒၣ်ထဲမ့ၤဒီးဟုသးန့ၣ်လီၤ. ဒီးတၢ်ချံအဂုၤအဂၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ကျဲးကျီဃုာ်ဝဲဒီးတၢ်နၢမူနီၢ်စီအဂၤတဖၣ် ကမ့ၢ်ကိးမံၤသ့ၣ်သ့ၣ်ဒီး ဒုးကဲထီၣ်ဝဲဒၣ်လၢစပံးထံ ကမ့ၢ်ပှၤကညီအသံၣ်ဒီး အထံန့ၣ်ဝးဆှံဝဲဒီး ပအီၣ်အီၣ်ဝံၣ်နးမးလီၤ. ဒီးမ့မ့ၢ်လၢအဝဲသ့ၣ်တခီန့ၣ် လၢတၢ်သူတိၢ်သူစ့အဂီၢ်န့ၣ် အဝဲသ့ၣ်န့ၣ် သူဝဲဒၣ်လ့လၢ ဘၣ်တၢ်ထံၣ်န့ၢ်အီၤလၢပီၣ်လဲၣ်ပူၤဒီး လံာ်စ့ၢ်ကီးဝဲဒၣ်လၢအကိာ်လိန့ၣ်လီၤ. ဒီးလ့အဝဲအံၤ အဖျၢၣ် 80 န့ၣ် အပှ့ၤမ့ၢ်ဝဲ စ့တဆဲးကံၣ်လီၤ. စ့သၢဆဲးကံၣ်န့ၣ် အပှ့ၤထဲသိး ပကီၢ်ပယီၤအစ့တဘၣ်လီၤ. ဒီးလ့အဝဲအံၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် စိာ်ဆါဝဲဒၣ်ဆူ ဝ့ၢ်ကလၤကတာအဖၠၣ်ပူၤ, ဒီးလ့အဖျၢၣ် 5000 န့ၣ် ဘၣ်တၢ်ပှ့ၤအီၤလၢစ့တဘၣ်လီၤ. ဒီးလ့သ့ၣ်တဖၣ်အံၤန့ၣ် ဘၣ်တၢ်ဟဲစိာ်ဆါစ့ၢ်ကီးလၢ တရူးကီၢ်ဆၢန့ၣ်လီၤ. ဒီးလၢကီၢ်ဆၢအံၤအပူၤန့ၣ် ထံကျိလၢအဟီၣ်အိၣ်ဝဲဒၣ်တကျိဒီး အံသၣ်လၢပှၤထံဖိကီၢ်ဖိအီၣ်အီၤသ့ၣ်တဖၣ်န့ၣ် မၤန့ၢ်ဝဲဒၣ်လၢ ထံကျိအဝဲအံၤအပူၤန့ၣ်လီၤ. ဒီးလၢတၢ်ထၢဝဲဒၣ်တၢ်ခိတၢ်သွဲလၢ တၢ်မၤအံသၣ်အဖီခိၣ်န့ၣ် ကဲထီၣ်ဝဲဒၣ်တၢ်မၤစၢၤလၢ စီၤပၤကန့ၢ်ခိသွဲအါအါဂီၢ်ဂီၢ်အဂီၢ်လီၤ. ဒီးပှၤကွဲးတၢ်တဂၤန့ၣ်စံးဝဲဒၣ် ပှၤထံဖိကီၢ်ဖိအမါတဖၣ်န့ၣ် ပှၤဂုၤပှၤဂၤမ့ၢ်မံဃုာ်ဒီးအီၤ, ဒီးအမါမ့ၢ်ဘၣ်အသးန့ၣ် တပာ်ကဲဝဲလၢအမ့ၢ်တၢ်ကမၣ်ဒီး တၢ်အၢတၢ်သီဘၣ်. ဒီးလၢတၢ်လီၢ်အဝဲန့ၣ်အပူၤန့ၣ် အိၣ်စ့ၢ်ကီးဝဲဒၣ်ဒီးနိၣ်တနိၣ်, ဒီးနိၣ်အဝဲအံၤန့ၣ် အကဝီၤဝးတရံးန့ၣ် အိၣ်ဝဲဒၣ် မံလး 100 ဃၣ်ဃၣ်ဒီး ပှၤဖီၣ်န့ၢ်ညၣ်အါအါဂီၢ်ဂီၢ်, ဒီးတနီၤနီၤန့ၣ် ပှၤဖီၣ်န့ၢ်စ့ၢ်ကီးဝဲဒၣ်ညၣ်ဖးဒိၣ်န့ၣ်လီၤ. ဒီးပှၤကွဲးတၢ်တဂၤန့ၣ်စံးဝဲဒၣ် ပှၤသ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်န့ၣ် အီၣ်ဝဲဒၣ် တၢ်သံကစဲာ်, ထိၣ်ညၣ်, ဆီညၣ်, သိညၣ်, ကျီညၣ်ဒီးပနၢ်ညၣ်န့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် ယဲၢ်လီၤဝဲဒၣ်တၢ်ဖံးတၢ်ညၣ်တဖၣ်ဒီး ကျဲးကျီဃုာ်ဝဲဒၣ်ဒီးအံသၣ်, ဒီးတၢ်နၢမူနၢဆှီဒီးအီၣ်ဝဲဒၣ်လီၤ. အဝဲအံၤမ့ၢ်ဝဲဒၣ် ပှၤကဲဒိၣ်ကဲပှၢ်တဖၣ် အတၢ်အီၣ်ဝဲဒၣ်တၢ်ဖံးတၢ်ညၣ်န့ၣ်လီၤ. ဒီးမ့မ့ၢ်ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် ယဲၢ်ဘျဲးဝဲဒၣ်တၢ်ဖံးတၢ်ညၣ်ဝံၤ စုၣ်လီၤဝဲဒၣ်ဆူ ပသဲသၣ်ဒီး မွဲသၣ်လၢထံကျါဒီးအီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်လၢမၢ်ကူးပိာ်လိာ် အလံာ်တၢ်လဲၤတၢ်က့ၤတဘ့ၣ်ဃီအံၤအပူၤန့ၣ် ဖဲအဆၢဒိၣ် 40 အပူၤန့ၣ် ကွဲးဖျါထီၣ်စ့ၢ်ကီးဝဲဒၣ်လၢ ပှၤကညီကီၢ်တကီၢ်အံၤ ကိးဝဲဒၣ်လၢကရၣ်စၢ်လီၤ. ဒီးအဝ့ၢ်ခိၣ်န့ၣ် ကိးစ့ၢ်ကီးဝဲဒၣ်လၢကရၣ်စၢ်လီၤ. ဒီးလၢကီၢ်တဘ့ၣ်အံၤအထံကျိအပူၤန့ၣ် ပှၤထံၣ်န့ၢ်စ့ၢ်ကီးဝဲဒၣ်ထူကမူၣ်ဒီးထူအဒီလိာ်တဖၣ်ဒီး ထူကမူၣ်မ့တမ့ၢ် အဂံၢ်အိၣ်စ့ၢ်ကီးဝဲဒၣ်လၢ ကစၢၢ်တဖၣ်အပူၤန့ၣ်လီၤ. ဒီးပှၤကွဲးတၢ်တဂၤန့ၣ်စံးဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်အံၤ အတၢ်အိၣ်တၢ်ဆိးတၢ်သူတၢ်စွဲအလုၢ်အလၢ်န့ၣ် ဒ်သိးသိးလိာ်အသးဒီး ပှၤကညီတကလုာ်ဃီလၢ အအိၣ်လၢကညီကီၢ်လၢ အဖျါလၢလံာ်အဆၢဒိၣ် 39 န့ၣ်လီၤ. ဒီးပှၤကွဲးလံာ် မၢ်ကူးပိာ်လိာ်အတၢ်လဲၤတၢ်က့ၤ Mr. Johan Maspeth အဝဲအုၣ်စ့ၢ်ကီးအသးဒီး စံးဝဲဒၣ်လၢ ကီၢ်တဘ့ၣ်အံၤန့ၣ် မ့ၢ်ဝဲဒၣ်ကီၢ်တဘ့ၣ်ဃီလၢ ပှၤကညီကိးလၢကညီကီၢ်န့ၣ်လီၤ. ဒီးပှၤကွဲးလံာ် Mr. Johan Maspeth အုၣ်စ့ၢ်ကီးအသးလၢ ကညီကီၢ်ကရ့ၣ်န့ၣ် ပှၤသ့ၣ်ညါဝဲလၢအမ့ၢ်ကီၢ်ယူနၤ မ့တမ့ၢ်ကီၢ်ယူနၤကလံၤစိးမုၢ်နုာ်တကပၤန့ၣ်လီၤ. ဒီး Mr. Johan Maspeth အုၣ်အသးဒီးစံးဝဲ မုၢ်မဆါတနံၤအံၤ ကီၢ်ယူနၤအဝ့ၢ်ခိၣ်န့ၣ် တၢ်ကိးအီၤလၢ ယူနၤဖူ ဘၣ်ဆၣ်ဒီးကညီကီၢ်လၢမၢ်ကူးပိာ်လိာ်ယၢၤထီၣ်အီၤန့ၣ် အဝ့ၢ်ခိၣ်တမ့ၢ်ဘၣ် ယူနၤဖူဘၣ်. အဝ့ၢ်ခိၣ်မ့ၢ်ဝဲ ကၠၣ်ဆံ မ့တမ့ၢ်ယါဆံ လၢအမ့ၢ်တၢ်လံဖူ ဝ့ၢ်ခံဖျၢၣ်တဖျၢၣ်လၢအအိၣ်လၢကီၢ်ယူနၤအပူၤလီၤ. ဒီးဒ်ပစံးတၢ်အသိးန့ၣ် ပှၤကညီအဝ့ၢ်ခိၣ်ယါဆံန့ၣ် မ့ၢ်ခဲအံၤ မ့ၢ်ဝဲဒၣ် ဝ့ၢ်တၢ်လံဖူန့ၣ်လီၤ. ဒီးလၢတၢ်ဒ်န့ၣ်အဃိန့ၣ် Mr. Pima Tini စံးဝဲဒၣ်လၢဝ့ၢ်အဝဲအံၤ စီၤပၤဖိတဂၤတ့ထီၣ်ဝဲဒီး ယုၢ်ဝဲဒၣ်အမံၤလၢ ယံဆူၣ်, ဒီးစီၤပၤပၢတၢ်လၢခံတဖၣ် ယုၢ်ဝဲဒၣ်အမံၤလၢ ယၤအိဆူၣ်လီၤ. ဒီးမ့မ့ၢ်ဝဲဒၣ်ဝ့ၢ်အမံၤတၢ်လံန့ၣ် စီၤပၤကူဘျဲခၣ်အဒူၣ်အစၢၤတဖၣ် ယုၢ်န့ၢ်ကိးန့ၢ်ဝဲလီၤ. ဒီးပှၤကွဲးတၢ်တဂၤအံၤန့ၣ်စံးဝဲဒၣ်, တုၤမ့ၢ်ပမ့ၢ်ကွၢ် Dr. Porter Smith, သရၣ်ယိၤဟၣ်ဟဲကန့ၣ်, တီစံခိၣ်, Professor ဆူတဟံ, မၢ်ကူးပိာ်လိာ်, Mr. Johan Maspeth, ဒီး Mr. Pima Tini အဝဲသ့ၣ်တဖၣ်န့ၣ် အုၣ်အသးလၢအဖျါလၢအဖီခိၣ်သ့ၣ်တဖၣ်အံၤအသိးန့ၣ် ဖျါဝဲဒၣ်လၢ ပှၤကညီလၢအအိၣ်လၢတရူးကီၢ်အပူၤန့ၣ် မ့ၢ်ပှၤအကလုာ်ကလုာ်ဒီး လၢအကျါန့ၣ် မ့ၢ်စ့ၢ်ကီးဝဲဒၣ် ပှၤကညီဖိတကလုာ်လီၤ. ဒီးပှၤကွဲးတၢ်တဂၤအံၤစံးစ့ၢ်ကီးဝဲဒၣ်လၢ တၢ်အုၣ်အသးလၢပှၤကညီန့ၣ် မ့ၢ်ဝဲဒၣ်ပှၤကညီတဒူၣ်လၢအမ့ၢ်ဝဲဒၣ် ပှၤကညီလၢအမ့ၢ်ပှၤဧ့ၤဘြံၤဖိအဒူၣ်တဒူၣ် လၢအလီၤဝဲဒၣ်လၢစီၤစ့ၣ်ဒီး ဟးထီၣ်လၢကီၢ်ဘၤဘူၤလိၣ် သုးလီၤအသးတတီၤဘၣ်တတီၤဒီး တုၤလီၤလၢကီၢ်ပယီၤအပူၤန့ၣ် ဖျါဝဲဒၣ်ဒ်အဖီလာ်အံၤအသိးန့ၣ်လီၤ. ဒီးပှၤဧ့ၤဘြံၤဖိန့ၣ် ကိးဝဲဒၣ်ကစၢ်လၢအဘါဝဲတဂၤလၢ ယံၤဟိဝၤ မ့တမ့ၢ်ယွၤအသိးန့ၣ် ပှၤကညီစ့ၢ်ကီး ကိးဝဲဒၣ်အကစၢ်လၢအဘါဝဲတဂၤန့ၣ် ကိးဝဲဒၣ်လၢယွၤလီၤ. တၢ်အုၣ်အသးမ့ၢ်ဒ်အဖီလာ်အံၤအသိးလီၤ. ဟါလ့လူၤအၤ, လီၣ်ဖျါအဆၢဒိၣ် 19 အဆၢဖိ 1 ဒီး 6, ဟါလ့လူၤအၤန့ၣ် မ့ၢ်ပှၤဟ့လ့ၣ်လၢအလီၤစၢၤဝဲလၢ ပှၤဧ့ၤဘြံၤဖိ ဟါလ့လူၤအၤ စံးထီၣ်ပတြၢၤယွၤတက့ၢ်. ဒီးမ့ၢ်ဝဲဒၣ်တၢ်ကတိၤအဖုၣ်တဘီလၢ တၢ်ကိးအီၤလၢယဟိဝၤ မ့တမ့ၢ်ဘၣ် ဂ့ၤဒိၣ်တက့ၢ်လၢယွၤတဘီအလီၢ်န့ၣ်လီၤ. ဒီးဟါလ့လူၤအၤန့ၣ် ထုးထီၣ်ညီနုၢ်အခီပညီလၢ စံးထီၣ်ပတြၢၤယွၤတက့ၢ်. ဒီးတၢ်ကွဲးလၢအဘၣ်ဃး ကညီကီၢ်ဖးဒိၣ်ဒီး အဝ့ၢ်ခိၣ်ယၤစံၣ်အဂ့ၢ်န့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးတၢ်ဂ့ၢ်ခါအံၤန့ၣ် ကမ့ၢ်ဝဲဒၣ်တၢ်ဂ့ၢ်လၢအဘံဘူ ဒီးပှၤအါဂၤတနၢ်ပၢၢ်စ့ၢ်ကီးဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယဲစ့ၢ်ကီးယဖးဒီးယဟဲတဲန့ၣ် ယတနၢ်ပၢၢ်စ့ၢ်ကီးလီၤတံၢ်လီၤဆဲးဘၣ်. ဘၣ်ဆၣ်ဒီး ဒ်တၢ်ဂ့ၢ်ကွဲးတ့ၢ်အသးဒီးတၢ်ဂ့ၢ်အိၣ်ဖျါအသိးန့ၣ် ယဟဲဖးဒုးနၢ်ဟူယဒီပုၢ်ဝဲၢ်န့ၣ်လီၤ. ဘၣ်ဆၣ်ဒီးပကဘၣ်သ့ၣ်ညါထဲတမံၤ လၢတၢ်ဂ့ၢ်အဝဲအံၤအပူၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ တရူးကီၢ်အပူၤန့ၣ် တဘျီအခါန့ၣ် ပပှၤကလုာ်ကညီဖိအိၣ်ဆိးဝဲဒၣ်လၢ တၢ်လီၢ်အဝဲန့ၣ်အပူၤလီၤ. ဒီးယဒီပုၢ်ဝဲၢ်သရၣ်သမါခိၣ်နၢ်သူၣ်က့သးပှၢ်လၢ အမ့ၢ်အိၣ်ဒီးလံာ်လၢ စီၤအၤလးတၢ်ကွဲးအဝဲအံၤ အဝဲသ့ၣ်မ့ၢ်ဖးဘၣ်ဝဲဒီး ကသ့ၣ်ညါနၢ်ပၢၢ်ဝဲအါဒိၣ်န့ၢ်ဒံး ယဟဲတဲပၠးတခီန့ၣ်လီၤ. ဒီးအဒိၣ်အအါန့ၣ် ယဒီပုၢ်ဝဲၢ်သရၣ်သမါခိၣ်နၢ်သူၣ်က့သးပှၢ်လၢ အမ့ၢ်ကနၣ်ယတၢ်တဲအဝဲဒီး အဟ့ၣ်ကူၣ်ဟ့ၣ်ဖးယၤမ့ၢ်အိၣ်ဘၣ်ဖုး လၢနကဘၣ်တဲကအံၤ ဒီးနကဘၣ်မၤကအံၤန့ၣ် ယဃ့စ့ၢ်ကီးလၢအဝဲကဟဲတဲယၤဒီး ဟ့ၣ်ကူၣ်ဟ့ၣ်ဖးယၤန့ၣ်လီၤ. ယဲန့ၣ်ယမ့ၢ်ဒၣ်ပှၤတဂၤစ့ၢ်ကီးလၢ အဟဲဃုသ့ၣ်ညါဒီး ဟဲဖးက့ၤပှၤကညီအတၢ်စံၣ်စိၤတဲစိၤန့ၣ်လီၤ. ဒီးလၢခံကတၢၢ်န့ၣ် ယအဲၣ်ဒိးစံးက့ၤလၢ ယဒီပုၢ်ဝဲၢ်ခဲလၢာ် မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့လၢသုတၢ်အိၣ်မူအပူၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.